ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ တဘျီကဒီး အဲၣ်ဒိးဟဲပာ်ဖျါထီၣ်တၢ်ကစီၣ်တခါအံၤနီၤ ပာ်လီၤဝဲဒၣ် ယကတဲမးတၢ်ကစီၣ်ခံခါ နီၤ လၢ ข่าวสด က့ၤ ဒီးလၢ YouTube channel လၢပှၤပာ်လီၤဝဲန့ၣ် တလံဒီးကး ဘၣ်ဆၣ်န့ၣ် တၢ်ကစီၣ်တခါအံၤန့ၣ် တဲဝဲဒၣ်ဒ်အံၤ အဝဲဒၣ်ပဒိၣ်ဖးဒိၣ်လၢ Cambodia န့ၣ် ကွဲဃီၤဝဲဒၣ် ထူၣ်ဘၣ်ဃးလၢသုးတကပၤကလူး လဲၤကွၢ်ကျိဖးဒိၣ်ချံလီၤ လၢကၢဖူဆါအသဝီပူၤ တုၤမ့ၢ်ပှၤလဲၤကွၢ်တဘျီဃီန့ၣ် မ့ၢ်ဝဲကျိဖးဒိၣ်အချံဖးယံာ်ဖးယီၤလၢတၢ်ဒုးခံဘျီတဘျီစိၤ တမ့ၢ်ဝဲဒၣ် F-16 ကၠီထီၣ်ဝဲဒီး လဲၤတ့ၢ်လီၤဝဲဒၣ်ဘၣ် ကွဲးဝဲဒၣ်အမံၤ MK 84 တဲဝဲဒၣ်စူးလီၤဝဲဒၣ် မၤဝဲဒၣ်သ့မၤတၢ်ဒၢးဟီဒီးဒၢးကစၢၢ်ခိၣ်မး အဃိသတးန့ၣ် ကီၢ်ကၠီၣ်တဲၣ်အသုးမုၢ်ဒိၣ်ခီန့ၣ် ဟဲထီၣ်ပာ်ဖျါတမ့ၢ်ပှၤဘၣ် တဲဝဲဒၣ်နီၤ ပိဖးဒိၣ်လၢအဃၢအကၠီၤတမီၢ်အံၤသ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ်လၢတၢ်ဒုးလၢ ဝံၣ်နမ်အစိၤလံန့ၣ်လီၤ. တဘၣ်တၢ်မၤပိၢ်ထီၣ်ဘၣ် ဒီးတၢ်မၤဝဲန့ၣ် မ့ၢ်ဝဲဒၣ်တၢ်သူၣ်ထီၣ်ဝဲတၢ်အုၣ်သးကဘျံးကဘျၣ် လၢကမၤဟးဂီၤဝဲဒၣ်ယိၤအသုးမုၢ်ဒိၣ်ဒီးကီၢ်ကၠီၣ်တဲၣ်န့ၣ်လီၤ. ကနၣ်ဝဲတၢ်ဂ့ၢ်တခါအံၤနီၤ တၢ်ဂ့ၢ်ခံခါတခါန့ၣ် အဝဲတၢ်ကစီၣ်ခံခါတခါမး အဝဲဒၣ် Cambodia ဟးထီၣ် ဒီးအဝဲသ့ၣ်တဖၣ် ဆန္ဒပြ မး ประท้วง ကိးသတြီထီၣ်လၢ ပဆဲးကျိးက့ၤပဘူးပတံၢ်ပဖိပလံၤ လၢအလဲၤဒုးသုးလၢတၢ်မဲာ်ညါတန့ၢ်လၢၤဘၣ်. ဒီးပသံကွၢ်ပှၤတစံးဆၢပှၤစ့ၢ်ကီးဘၣ်န့ၣ်လီၤ. တၢ်ဂ့ၢ်တခါန့ၣ် အဝဲသ့ၣ်ဟးလၢကျဲမုၢ်ခိၣ်ဒီး ပာ်ဖျါထီၣ်ဒီးလံာ်မဲာ်ဖျၢၣ် နမ့ၢ်အိၣ်ဒီးတၢ်အဲၣ်န့ၣ် ထံဖိကီၢ်ဖိနီၢ်ကီၢ်ကၠၢ်တဲာ်တဲာ်န့ၣ် ကွၢ်လိကီၢ်ကၠီၣ်တဲၣ်သုး သံတဂၤဟဲက့ၤကၠီက့ၤဆှၢတုၤလၢအဖိအလံၤအဖိအမါအိၣ် ဒီးဟ့ၣ်က့ၤတၢ်မၤစၢၤ နံၣ်တဖၣ်နံၣ် ဒီးမၤစၢၤက့ၤလၢကျိၣ်စ့လၢ အဝဲဒၣ်ချုးခံနီၤသးဒီးယိၤအသုးမုၢ်ဒိၣ်န့ၣ်မၤဝဲဒၣ် ဘၣ်မတၤလၢ Cambodia ပဒိၣ်တမၤဘၣ်လဲၣ်. အဝဲအံၤတၢ်သံကွၢ်အိၣ်ထီၣ်ဝဲဒၣ်လၢပှၤ Cambodia ဖိသ့ၣ်တဖၣ်လၢ ประท้วง ပကတဲမးလၢ ဆန္ဒပြ တဒူၣ်န့ၣ်လၢပယီၤကျိာ် ပာ်ဖျါထီၣ်အတၢ်တထံၣ်ဃုာ်ဘၣ်ဒီးပဒိၣ် အဝဲန့ၣ်ခံခါတခါ, တၢ်ဂ့ၢ်သၢခါတခါန့ၣ် ဒီပုၢ်ဝဲၢ်ကညီဖိသ့ၣ်နီၤ ယကတဲလၢဖုၣ်လီၤ. แม่ทัพภาคที่ 2 ဒီးအပှၤသ့ၣ်တဖၣ် သုးက့ခံအခိၣ်ဖးဒိၣ်ဒီးပှၤသုးဖိသ့ၣ်တဖၣ်လဲၤထၢန့ၢ်က့ၤဝဲကၢဖူဆါအကၠိၣ် ဒီးဆှံလီၤလၢတဲပူၤတကံဒ်သုးတံၢ်ဝဲဒၣ်ဒီးဆှၢန့ၢ်က့ၤဝဲဒၣ်လၢ တၢ်လီၢ်တၢ်ကျဲလၢကျဲခီသ့ၣ်တဖၣ် က့ၤဟံးစုကွၢ်မဲာ်ဒီး ခူၣ်လီၤဘံၣ်ခူၣ်လီၤဘၢက့ၤလၢ နတၢ်ဘူၣ်တၢ်ဘါဒၣ်နဲ ဒီးဖိမါသ့ၣ်တဖၣ် ဟံၣ်ဖိဃီဖိကထံၣ်ဘၣ်ဝဲ. ဘၣ်ဆၣ်သနာ်က့ ကၢဖူဆါအသုးခိၣ်ဒီးပဒိၣ်န့ၣ် သမၢဝဲတမ့ၢ်ပပှၤသုးဖိဘၣ်, ပတူၢ်လိာ်တသ့ဘၣ်. အဆ့ကၤတစံး အနီၣ်တယၢ်ဒီး ကၢဖူဆါအတၢ် Cambodia တၢ် တုၤလၢယိၤသုးဆှၢန့ၢ်က့ၤအီၤ အိးထီၣ်ကွၢ်ဝဲဒီး တမ့ၢ်သးပှၢ်အကၠိၣ်နီတဂၤဘၣ်. တၢ်တခါန့ၣ် ဒုးကဲထီၣ်ဝဲတၢ်သူၣ်တမံသးတမုာ်လၢပှၤကၢဖူဆါအကမျၢၢ်ဖိသ့ၣ်တဖၣ် အဂီၢ်ဒိၣ်မးန့ၣ်လီၤ. ယိၤဆှၢန့ၢ်က့ၤအီၤလံ ဘၣ်ဆၣ်တတူၢ်လိာ်ဘၣ်. ဒီးပှၤကၢဖူဆါသ့ၣ်တဖၣ်န့ၣ် စံးဝဲဒၣ် ပဖိပလံၤပဝၤမ့ၢ်ဂ့ၤ ပကၠီမ့ၢ်ဂ့ၤ ပဖိဒိၣ်မ့ၢ်ဂ့ၤ လဲၤဒုးတၢ်န့ၣ်လၢကဒီသဒၢထံကီၢ်ဂီၢ် ကြၢးဘၣ်လၢနကဟ့ၣ်အီၤအဝဲသ့ၣ်လီၢ်လၤတၢ်ဆဲးတၢ်လၤဒီး နကခူၣ်လီၤအီၤ အိၣ်ပှဲၤဒီးတၢ်ခးယူးယီၣ်ပာ်ကဲအီၤ ဒ်သိးထံကီၢ်လၢဟီၣ်ခိၣ်ဒီဘ့ၣ်မၤဝဲ, ဘၣ်မတၤဒုလၢပှၤဆှၢက့ၤကၠိၣ်လံဒီး နတတူၢ်လိာ်ဘၣ်န့ၣ်လဲၣ်. ဆဲးကျိးလိာ်သးတန့ၢ်လၢၤဘၣ်. အဝဲတၢ်သဘံၣ်ဘုၣ်ဒီးတၢ်ဘၣ်က့ၤကူအါထီၣ်ဝဲဒၣ်လၢ ကၢဖူဆါအပဒိၣ် ဒီးပှၤထံဖိကီၢ်ဖိအကျါန့ၣ်လီၤ. မ့ၢ်ကလဲၤတုၤအပတီၢ်ဖဲလဲၣ်န့ၣ် ပကဘၣ်ကွၢ်ထွဲက့ၤလၢတၢ်ကစီၣ်ဒံး, အဝဲဒၣ်အဲၣ်ဒိးဂဲၤဝဲ အဲၣ်ဒိးယီၢ်တံၢ်စိၤတံၢ်ဝဲ ထံဖိကီၢ်ဖိဒ်သိးလၢဟူးထီၣ်သုတဘူၣ် ကဘၣ်စူၢ်ကဘၣ်နာ်အီၤလဲၤလဲၤလီၤ. ကဘၣ်ဒိကနၣ်ဟူစ့လီၤ. မ့ၢ်တဒိကနၣ်ဘၣ် နအိၣ်မူနသးသမူပူၤဖျဲးတသ့ဘၣ်. လၢအပူၤကွံာ်နဟဲမၤတၢ်လၢယိၤကီၢ်ဘၣ်ဆၣ် နကဘၣ်ဆှၢတၢ်ခိတၢ်သွဲလၢလၢပှဲၤပှဲၤ, နမ့ၢ်တဆှၢဘၣ် နတမ့ၢ်ပှၤကါဖူဆါဖိဘၣ်. နဖိနလံၤ နဖိနမါ နဘူးနတံၢ်သုးညိလၢကါဖူဆါကီၢ်ကဘၣ် ကိးဘၣ်ခဲ, ယလဲၤမၤသကိးတၢ် 5 နံၣ်ပူၤကွံာ်, ယလဲၤမၤဘၣ်တၢ်လၢဝ့ၢ်ဘီကီး, ဒီးယကဲဘၣ်ပှၤမၤစၢၤဝဲဒၣ် electric တဂၤ, ဒီးကါဖူဆါအခိၣ်ဖးဒိၣ်တဂၤလၢကွၢ်ထွဲဝဲတၢ်မၤလၢ company ယဲၢ်ပူၤ, အ company ဖးဒိၣ်တဖျၢၣ်န့ၣ် စံးယၤလၢ တမ့ၢ်ညီကၣ်ကံၤဒ်သိးနဆိကမိၣ်ဘၣ် တဲယၤပုၢ်ဒ့ဧၢ, တၢ်အညါပှၤနီၢ်ယၤ, ပဘၣ်လီၤတၢ်ခိတၢ်သွဲခဲလၢာ်ခဲဆ့န့ၣ် ပန့ၢ်ဘၣ်က့ၤလၢစှၤလီၤ. ဒီးပစံးဘျုးကီၢ်ကၠီၣ်တဲၣ်လၢအကွၢ်ထွဲပှၤဒီး ဟံးပှၤ 5% တၢ်ခိတၢ်သွဲ, ဒီးဘၣ်ဆၣ်သနာ်က့ မ့မ့ၢ်လၢကါဖူဆါန့ၣ် ပှၤဟံးအီၤအ percent သ့ၣ်တဖၣ်န့ၣ် တမ့ၢ် 5% လၢၤဘၣ် တဲဝဲဒၣ်. ပနၢ်တချုးလီၤစံးဝဲဒၣ်, ဒီးတၢ်မ့ၢ်တၢ်တီန့ၣ် ဖျါထီၣ်က့ၤဝဲလၢတၢ်ဒုးတၢ်ယၤအပတီၢ်လၢ ခိၣ်နၢ်လၢအဖးဒ့ကၣ် ကၠီၣ်တဲၣ်သူတၢ်ကတိၤလၢအအဲၣ်တၢ်စုဆူၣ်ခီၣ်တကးသ့ၣ်တဖၣ် ကိးတံၢ်ဒီးမၤနးမၤကျံၤဝဲအပှၤထံဖိကီၢ်ဖိန့ၣ် တၢ်မ့ၢ်တၢ်တီဖျါထီၣ်က့ၤဝဲဒၣ် ကွ့ၢ်ကွ့ၢ်ဖဲ ယိၤဒီး Cambodia ဒုးလီၤအသးန့ၣ်လီၤ. ယကတဲပှဲၤန့ၣ်လီၤ ဒီပုၢ်ဝဲၢ်နီၤ, လဲၤထီၣ်လဲၤထီၣ်ဃူဃူဆူတၢ်မၤနၢၤဖီတၢၢ် ဒီးအဲၣ်ဒိးအီၣ်မ့ၤန့ၣ်က့ၤ ထွဲက့ၤဒီပုၢ်ဝဲၢ်လၢသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲ